ဟ့ၣ်နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနၤညါအံၤဒ်ယဆိကမိၣ်သးတပူၤဒီး တၢ်ကစီၣ်လၢတၢ်ဒုးတၢ်ယၤကဲထီၣ်ဝဲဒၣ်လၢထံလီၢ်ကီၢ်ပူၤ ဖဲသုးက့ဃုဟီၣ်ကဝီၤအကစီၣ်ဘၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး လၢ KIC ကွဲးလီၤဝဲဒၣ် ယဖးဖဲဝဲလံကနၤလီၤ. အဃိသတးဒီးန့ၣ် ယဆိကမိၣ်သးလၢအဝဲအံၤမ့ၢ်ဝဲဒၣ် ယိၤတဲဝဲဒၣ် ข่าวสารข้อมูล တၢ်လၢအဝဲဒၣ်ပမၤန့ၢ်ဘၣ်ဒီးပသ့ၣ်ညါဘၣ်အအါကတၢၢ် လၢကညီတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. မ့မ့ၢ်လၢယိၤတၢ်ကစီၣ်ဒီး ယတထံၣ်အဝဲကွဲးဝဲဒၣ်တၢ်ဟူးတၢ်ဂဲၤပၢၢ်ထီၣ်နီတမံၤဒံးဘၣ်, ဘၣ်ဃးဒီးတၢ်တခါအံၤ အိၣ်ဒၣ်ကွဲးဝဲဒၣ်လၢမုၢ်ဂီၤဒိၣ်ခိၣ်ဒိၣ်ဆံးလီၤ. တၢ်ကစီၣ်တခါအံၤ KIC ကွဲးလီၤဝဲဒၣ်အခိၣ်တီတဲဝဲဒၣ် ဝီၤလ့ၤပယီၤသုး လၢဟဲထီၣ်တဖၣ် KNLA ခိးခးအီၤသံအါအါဂီၢ်ဂီၢ် ဒီးဖီၣ်န့ၢ်အဂၤ 10 ဘျဲၣ် မၤန့ၢ်ကျိချံပှၤသၣ်အါမး. အဝဲမ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးယဆိကမိၣ်သးမ့ၢ်တၢ်ကစီၣ်လၢအမုာ် ဒီးမ့ၢ်စ့ၢ်ကီးဝဲဒၣ်တၢ်ကစီၣ်လၢကျၢၤသူၣ်ကျၢၤသးဘၣ်ပဝဲဒၣ် ကညီဖိသ့ၣ်တဖၣ်ဒိၣ်မးန့ၣ်လီၤ. ယဆိကမိၣ်သးခီဖျိလၢပတၢ်ဟူးတၢ်ဂဲၤတဘျီညါအံၤဒုး ပယီၤဒုးအတၢ်ပျံၤထီၣ်ပှၤကအိၣ်ဒၣ်ဃီ လီၤဆီဒၣ်တၢ်လၢသူမှဲဟီၣ်ကဝီၤအံၤ တုၤမ့ၢ်လၢထံၣ်ဘၣ်ဝဲဒၣ်ကညီသုးပာ်ဖှိၣ်မၤနီၣ်ကီၢ်အသုဝဲသ့ၣ်တဖၣ်တဘျီန့ၣ် ထံၣ်ဘၣ်ဝဲဒၣ်ကညီသုးသ့ၣ်တဖၣ်အစုၣ်အပျၢ်လံ. တၢ်ကစီၣ်ကွဲးလီၤဝဲဒၣ်ဖဲလါမ့ၤ 28 သီ 2025 ဖဲတၢ်တနံၤညါအံၤ ဖဲတယံာ်တမီၢ်အံၤဘၣ်နီၢ်ဆိလီၤ. တၢ်ကစီၣ်ကွဲးဝဲဒၣ်ခိၣ်တီဖးလး တဲဝဲဒၣ်ဖဲတနံၤအံၤ လါမ့ၤ 28 သီ ဂီၤခီဆၢကတီၢ်န့ၣ် ပယီၤသုးလၢကဟဲထီၣ်မၤစၢၤသ့ၣ်ဘီဘိသုးကလၢၤတဖၣ် တၢ်ခိးခးအီၤလၢကျဲအဃိ သံအါအါဂီၢ်ဂီၢ် အမဲာ်ညါ ဖီၣ်သမူန့ၢ်ဝဲအဂၤ 10 ဘျဲၣ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိ စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲအံၤအိၣ်ဒီးပှၤလၢပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဆူ KIC အတၢ်ကစီၣ်အိၣ်အဃိသတးဒီးန့ၣ်ဒီး ပဒိးန့ၢ်ဘၣ်ဝဲဒၣ်တၢ်လီၤတံၢ်လီၤဆဲးန့ၣ်လီၤ. တၢ်ကစီၣ်ကွဲးဝဲဒၣ်လၢ ပယီၤသုးသ့ၣ်တဖၣ်အံၤ ဒ်သိးဒီးယတဲတပျၢ်ဝံၤတမူတကိးသ့ၣ်တဖၣ်လံ အသုဝဲန့ၣ် ကဟဲထီၣ်မၤစၢၤဝဲဒၣ်ဖဲသ့ၣ်ဘီဘိ ပထံၣ်ဘၣ်လၢသ့ၣ်ဘီဘိန့ၣ် ပှၤလဲၤစူးထံးအသုဝဲသ့ၣ်တဖၣ်န့ၣ် နးနးကျံၤကျံၤလီၤ. အဃိန့ၣ်ဒီး လၢဝီၤလ့ၤသ့ၣ်တဖၣ်ဘၣ်ယိၣ်ဝဲဒၣ်လၢသ့ၣ်ဘီဘိန့ၣ်ဒီး အတၢ်ကသံခဲလၢာ်ဘၣ်ဖုး အဲၣ်ဘၣ်အတမူတကိးအဃိသတးဒီး ဟဲထီၣ်မၤစၢၤဝဲ တသ့ၣ်ညါဝဲဒၣ်ဒီး ပှၤဂၤဟဲလၢကျဲတတၢ် ပှၤအိၣ်ခိးတူၢ်လိာ်ခီၣ်ဆၢအီၤပှဲၤဒီးတၢ်အဲၣ်တၢ်ကွံ ဟဲဝဲဒၣ် နမၤဘၣ်ဝဲသ့ဧါပှၤတဂၤ သံဝဲဒၣ်အါဂီၢ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ကဲတၢ်ကစီၣ်ကွဲးကဒီးဝဲတဲဝဲဒၣ် လၢကဟဲထီၣ်မၤစၢၤသ့ၣ်ဘီဘိသုးကလၢၤအဂီၢ် ဝီၤလ့ၤပယီၤသုးလၢ အကဟဲထီၣ်မၤစၢၤတၢ်တဖၣ်အံၤ ဒီး KNLA သုးပာ်ဖှိၣ်အဘၢၣ်စၢၤ ဖဲတဝီအံၤ ဒီတဝီန့ၣ် လၢစိၤဆံမံၤ DKBA နံၣ်ထီၣ်သီပျီကပၤန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် ဒီးတၢ်ဒုးဘျီဝဲအံၤအပူၤ ပယီၤသုးသံအါမး အမဲာ်ညါ တၢ်ဖီၣ်န့ၢ်ဝဲပယီၤသုးအဂၤ 10 ဘျဲၣ် ဒီးမၤန့ၢ်ဝဲကျိချံပှၤသၣ်အါမးအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤ စံးဝဲဒ်အံၤန့ၣ်လီၤ. သူဝဲဒၣ်တၢ်ကစီၣ်လၢအဝဲသံအါအါဂီၢ်ဂီၢ် ဝံၤဘျီန့ၣ်ဒီး လဲၤကနၣ်ပၠးကွၢ်ပှၤလၢအပာ်ဖျါထီၣ်တၢ်တဂၤ အဝဲတဲဝဲဒၣ်ကကအံၤ, ပှၤဖီၣ်န့ၢ်ပယီၤသုးန့ၣ် ကအိၣ် 15 ဂၤ, ဒီးဒ်န့ၣ် 15 ဂၤဒ်န့ၣ်လီၤ. လီၤလီၤဆဲးဖဲမကၢၢ်န့ၣ် ပှၤက့ၤစိာ်အဂၤ 10 လံ, ဒီးဖဲမကၢၢ်နၢ်ဟူဒီးပှၤဖီၣ်န့ၢ်ကဒီးယဲၢ်ဂၤ, အဘၣ်ဒိဘၣ်ထံးတအိၣ်ဘၣ် အသံလၢာ် သံအါအါဂီၢ်ဂီၢ်လီၤ. ပမၤန့ၢ်တၢ်ဖိတၢ်လံၤကျိချံပှၤသၣ်ဒီဒူၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ပှၤဖီၣ်ချုးတဟိၣ်အဂၤ 10 ဝံၤဘျီန့ၣ်ဒီး မၤဝ့ၤမၤဝီၤပှၤလူၤတရီးဝ့ၢ်တရီးဝီၤ ပှၤချုးကဒီးယဲၢ်ဂၤ ကဲထီၣ်ဝဲဒၣ် 15 ဂၤ အဝဲန့ၣ်လၢအတမူ, မ့မ့ၢ်လၢအဘၣ်ဒိဃီန့ၣ် တဲဝဲဒၣ်တၢ်တအိၣ်ဘၣ်, အါတက့ၢ်လၢအသံခဲလၢာ်လီၤ တဲဝဲဒၣ်, သံအါအါဂီၢ်ဂီၢ်လီၤ တဲဝဲဒၣ်ကကန့ၣ်, ကျိချံပှၤသၣ်သနာ်က့ မၤန့ၢ်ဒီဒူၣ်လီၤ တဲဝဲဒၣ်ကကန့ၣ်. ဝံၤဘျီကွဲးဝဲတကးဒံးဘၣ် တၢ်ဒုးကဲထီၣ်ဘျီဝဲအံၤအပူၤန့ၣ် ပယီၤသုးစံၣ်ဖျိးထီၣ်အိၣ်ဘၣ်ဆၣ်အနီၣ်ဂံၢ်နီၣ်ဒွးခီန့ၣ် တသ့ၣ်ညါလီၤတံၢ်ဒံးဘၣ်, ဒီးဒ်န့ၣ်အသိး ဖဲမဟါဒီတနံၤအံၤ တၢ်ဒုးကဲထီၣ်အကတီၢ် သ့ၣ်ဘီဘိသုးကလၢၤ ဒီးဝီၤလ့ၤသုးကလၢၤ ခးလီၤဝဲကျိဖးဒိၣ်ဆူတၢ်ဒုးကဲထီၣ်အလီၢ်တပယူာ်ဃ အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ ပယီၤသုးတဖၣ်အံၤ လၢကဟဲထီၣ်မၤစၢၤသ့ၣ်ဘီဘိသုးကလၢၤ လၢတၢ်ပၢၢ်ဆၢသုးကထီၣ်ခးဝဲအံၤအဂီၢ် ဖဲမဟါလါမ့ၤ 27 သီအနံၤန့ၣ် သုးဂံၢ်ဘါအဂၤ 100 ဃၣ်ဃၣ် ဟဲနုာ်လီၤဝဲလၢ DKBA ဟီၣ်ကဝီၤ စိၤဆံမဲာ်တၢ်လီၢ်ဝံၤ တၢ်ဒုးကဲထီၣ်ဒံးဝဲဒီး ဖဲတနံၤအံၤ ဘၣ်တၢ်မၤရှဲဝဲခဲလၢာ်လံန့ၣ်လီၤ. မ့ၢ်ကန့ၣ်ဃီ ပယီၤသုးသ့ၣ်တဖၣ်ဟဲလၢမဟါတနံၤလံမ့ၢ်တဲဝဲဒၣ် ဟဲနုာ်ဃီၤဝဲဒၣ်လၢ DKBA အတၢ်လီၢ် ကိးဝဲဒၣ်လၢစိၤဆံမဲာ်တၢ်တခါန့ၣ်ဒုး ယလဲၤတလၢက့ၤတလၢဘၣ်ဒါခီဒီး တဲဝဲအနီၣ်ဂံၢ်တမ့ၢ် 70 ဒ်သိးဒီး ယိၤတၢ်ကစီၣ်ပာ်ဖျါဘၣ်နၤဧၢ, အဂၤ 100 ဃၣ်ဃၣ်ညါ တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး ဖဲတၢ်တဂီၤညါအံၤခီ ပှၤလဲၤမၤဝံၤမၤတဲာ်က့ၤအသုဝဲသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ်ဒ်န့ၣ်အသိး ခီဖျိလၢခံခီခံကပၤတၢ်ဖ့ၣ်ဆၢအံၤအဃိ တၢ်ဟိၣ် မတၤဒ်လဲၣ်အဃိ စိၤဆံမဲာ်ကမျၢၢ် အဝဲလဲၤကွဲးအါထီၣ်တၢ်တဖျၢၣ်ဘျီမး တလိၤလၢၤဒီး ယကဖးတဘျီဒီး ဒ်န့ၣ်အသိး ခီဖျိလၢခံခီခံကပၤတၢ်ဖ့ၣ်ဆၢအံၤအဃိ စိၤဆံမဲာ်ကမျၢၢ် လ့ဝီၤသ့ၣ်ဘီဘိ ဝၣ်မံၤထၣ် ဘျၢၣ်ဒိၣ်သဝီဖိသ့ၣ်တဖၣ် ဃ့ၢ်ထီၣ်ဝဲလၢတၢ်ဘံၣ်တၢ်ဘၢအလီၢ် ဒီးတနီၤန့ၣ် ဃ့ၢ်ထီၣ်ဝဲလၢယိၤကီၢ်တကပၤန့ၣ်လီၤ. တကတီၢ်ဃီတနံၤအံၤ တၢ်ဒုးကဲထီၣ်ဝံၤ ပယီၤသုးကဘီယူၤဟဲတ့ၢ်လီၤမ့ၣ်ပိၢ် လၢတၢ်ဒုးကဲထီၣ်အခိၣ်အဃၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မ့ၢ်လီၤဖဲမုၢ်ဃ့ၢ်လီၤတနၣ်ရံၣ်ဧါ တနၣ်ရံၣ်ကပိာ်ကပၤတစဲးဖိ ပယီၤကဘီယူၤဟဲတ့ၢ်လီၤမ့ၣ်ပိၢ်ဒ်သိးဒီးယိၤ အဝဲယိၤသုးအိၣ်လၢယိၤကီၢ်တကပၤ ဒိကၠိဃီၤဝဲဒၣ်န့ၣ် လွံၢ်ဖျၢၣ် ဖဲလၢပှၤအိၣ်ခိးတရီးဝဲဒၣ်ပယီၤသုးသူမှဲနံၤ တလဲၤလဲၤဖဲတပိကျါဖဲနီၣ်ကျါသ့ၣ်တဖၣ်န့ၣ် တလ့ၢ်လီၤဝဲဒၣ်လွံၢ်ဖျၢၣ် အဃိသတးဒီးန့ၣ်ဒီး တဲတဘၣ်ဘၣ်, မ့ၢ်တၢ်ဘၣ်ဒိဘၣ်ထံးလၢပပှၤတကပၤဃီန့ၣ် အိၣ်ထီၣ်တမံၤမံၤဧါ ပတဲပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ video သ့ၣ်တဖၣ်ဒီး ပှၤဒိဃာ်ဝဲဒၣ်အါအါဂီၢ်ဂီၢ်လီၤ. ပထံၣ်ဘၣ်လၢသုးခိၣ်စီၤကီၢ် ပာ်လၢပှၤကျါက့ၤ သုးခိၣ်ဒးဘီ ခး နုာ်လီၤခးတၢ်လၢအနီၢ်ကစၢ်ဒၣ်ဝဲက့ၤ အဃိသတးဒီးန့ၣ်ဒီး ပထံၣ်ဘၣ်လၢ ပသုးခိၣ်သးစၢ်သ့ၣ်တဖၣ် မ့ၢ်ပှၤလၢအိၣ်ဒီးတၢ်သူၣ်ဆူၣ်သးဆူၣ်မုၢ်မုၢ်နီၢ်နီၢ်လီၤ. ဒီးတၢ်မၤဝဲဒ်ယဆိကမိၣ်သးကဘၣ်မ့ၢ်လၢ အဝဲ Cobra အတၢ်မၤလီၤ. အဃိသတးဒီးန့ၣ်ဒီး မ့မ့ၢ်လၢပမ့ၢ်နၢ်ဟူ Cobra မံၤဒီး ပနာ်အီၤသ့မး, ယိၤတဲဝဲဒၣ် เป็นชื่อที่ไว้ใจได้ မ့ၢ်မံၤတဖျၢၣ်လၢ ပပာ်ကဖၢလၢသးသ့. အဃိသတးဒီးန့ၣ်ဒီး ပထံၣ်ဘၣ်လၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤတဘျီညါအံၤ ဘၣ်ပသူၣ်ဘၣ်ပသးမုာ်ဂ့ၤမးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တံၤသကိးလၢအဲၣ်ယၤတဂၤ အဝဲပာ်တ့ၢ်န့ၢ်ယၤတၢ်ကလုၢ် တဲဝဲဒၣ်လၢပယီၤသုးန့ၣ် ကအိၣ်အဂၤ 100 ဃၣ်ဃၣ်, ဘၣ်တၢ်ဖီၣ်တမူချုး 15 ဂၤ, အသံန့ၣ် တဲဝဲဒၣ်ကဘၣ်အဂၤ 30 ဘျဲၣ်ညါနၤဧၢ တဲဝဲ, ပယီၤသုးလၢဘၣ်တၢ်လဲၤခးအသုဝဲသ့ၣ်တဖၣ်အံၤမး အသံန့ၣ်ကအိၣ် 30 ဘျဲၣ်, ဝံၤဘျီန့ၣ် အစံၣ်လၢယိၤကီၢ်န့ၣ် အိၣ်တနီၤနၤဧၢ တဲဝဲဒၣ်, ဃ့ၢ်ဃီၤဆူယိၤကီၢ်န့ၣ် ကအိၣ်အဂၤ 10 ဘျဲၣ်ဧါ, နီၣ်ဂံၢ်နီၣ်ဒွးဒီးတဲဝဲဒၣ်လၢ တလီၤတံၢ်တလီၤဆဲးဒံးဘၣ်. ဝံၤဘျီန့ၣ် အဝဲတဲဝဲဒၣ်လၢ အလီၤထွံသံလၢသူမှဲကျိန့ၣ် တၢ်အိၣ်ကးတနီၤဒံး တဲဝဲဒၣ်, အလီၤထွံသံဃီ မ့ၢ်ပှၤခးဝံၤပှၤပဲလီၤဃီဒီးတဲတဘၣ်ဘၣ် တၢ်တခါန့ၣ် တၢ်ကၠဲမၠိဒီး တၢ်ကဲထီၣ်သးသ့ကိးမံၤကိးမံၤလီၤ ပတဲလိၤလိၤ မၤတဘၣ်ဘၣ်, တၢ်ဒုးတၢ်ယၤဆၢကတီၢ်ခါဒီး အဃိသတးဒီးန့ၣ်ဒီး တဲဒုးတဲဝဲဒၣ်လၢလီၤဆွံသံလၢသူမှဲကျိတနီၤ တဲဝဲဒၣ်, မ့ၢ်တဲလၢလီၤဆွံသံဒီး ကမ့ၢ်ကျီက့လီၤ တၢ်လၢတၢ်ပျံၤတၢ်ဖုးဘၣ်ဘျီဘျီ ကၠီၤဒီကျိကၠီၤဒီဝၣ်ဝံၤဒီးထၢၣ်ဒ်ကန့ၣ်ဒီး နကူထံတဂၤဘၣ်သ့ အဃိသတးဒီးန့ၣ်ဒီး နဂံၢ်နဘါမ့ၢ်တဂ့ၤဘၣ် နလီၤဆွံသံသ့လီၤ. ဘၣ်မတၤလဲၣ် ပထံၣ်ဘၣ်ပယီၤသုးတနီၤလၢပှၤဖီၣ်တမူအီၤချုးန့ၣ် တၢ်ယကွၢ် အညါပှၤထီၣ်လံက့ၤ, ညါပှၤထီၣ်လံက့ၤ, အဃိသတးဒီးန့ၣ်ဒုး ဒီဝံဒီယီၤဒီစံၣ်ပၠးဒီး နီၢ်ဒီထၢၣ်ဒီမီၤဖဲန့ၣ်န့ၣ်ဒုး အလီၤတံၢ်လီၤ. ဂံၢ်ဘါမ့ၢ်တဂ့ၤဘၣ်ဒီး ယဆိကမိၣ်သး နကူထံတပာ်ဘၣ် နလီၤဆွံသ့ တၢ်တခါန့ၣ် OK ယၤဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအမုာ်ဒိၣ်မး တဲညီလိၤလိၤ လၢအမုာ်ဒိၣ်မး လၢပဝဲဒၣ်ပပှၤကညီဒီတကလုာ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးဘၣ် ပသိၣ်ဒူကိးဒံကိးဂၤ လၢအသုဝဲသ့ၣ်တဖၣ် ဟ့ၣ်လီၤအသး လၢတၢ်ဒုးတၢ်ယၤတဘျီညါအံၤကိးဂၤဒဲးလီၤ. သုးပာ်ဖှိၣ်န့ၣ် မ့ၢ်အိၣ်ပှဲၤဖုလဲၣ်ဒီး ယတဲတဘၣ်ဘၣ် ဘၣ်ဆၣ်သနာ်က့ ဒ်သိးယသ့ၣ်ညါအသိး အိၣ်ဒီးတၢ်ဖံးသကိးမၤသကိး လၢအါဖု အါဒူၣ်အါကျါ အဃိသတးဒီး ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ကဲ အဝဲအံၤမ့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်လၢ KIC န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.